ပှၤအီၣ်သ့ၣ် မုၢ်ဃ့လီၤလံ က့ၤဆိနီၤ. Hello ဖိမုၣ်ဒါ, နချုးဧါ, ယခဲမိၢ်တၢ်ဘၣ်တမုာ်အမီၢ်န့ၣ် ကီၢ်ထွဲမိၢ်ချုးဧါ. သရၣ်ယနီၣ်လဲၣ်. နီၢ်မ့ၢ်ဘၣ်ဧါ, လၢန့ၣ်မိၢ်အိၣ်ဆူၣ်လီၤ, ယလဲၤသရၣ်. ဖိမိၢ်ကလဲၤသရၣ်ဒီး, နကွၢ်စးအံၤ, တၢ်ခါမၤဂ့ၤက့နီၤ. တၢ်နီၤ. အိၣ်ဒီးနံၤ အိၣ်ဒီးနံၤ ဘၣ်မနုၤလဲၣ်. လဲၤမၤတၢ်ဒီး လဲၤမၤတၢ်အီၤ လဲၤကွၢ်မုၣ်ကနီၤတပာ်ဘၣ်နီၤ. ယကကိးနကိး နမ့ၢ်လဲၤကွၢ်မုၣ်ကနီၤ, လဲၤမၤတၢ်ဒီး လဲၤမၤတၢ်အီၤ လဲၤကွၢ်မုၣ်ကနီၤဒံးနီၤ. နညၣ်အီၤဒုးဒီး သူပဲာ် လၢအသံ တဲအါလၢလၢတဂ့ၤ လၢယတချုးလၢၤဘၣ်ယကလဲၤလီၤ. နဝံသးစူၤလၢ ဒ်န့ၣ် ပတဆီအံၤ ဒ်န့ၣ် နပျီနကံလံ. စးလီၤ. မိၢ်တၢ်န့ၣ် နမၤနလီၤဘှံးတံၢ်ဂၤဒီး လၢထါန့ၣ်နကပၢ လီၤဘှံးဘၣ်န့ၣ် သုဒ်တၢ်ဒဲး အိၣ်တၢ်အံၤဒဲပူၤ မ့ၢ်လီၤကသံၣ်ဝံၤလံယၤ တၢ်ခံသၢဟဲက့ၤကွၢ်. မိၢ်အီၣ်မ့ၤအါနီၤ အီၣ်တၢ်ခဲအံၤလဲၣ်. မိၢ်ဘၣ်ကွဲးနီၣ်ဃာ်မး နဟဲက့ၤကွၢ်ထွဲမိၢ်ကလိၣ်က့လဲၣ်. နံၤတဂ့ၤ သရၣ်ဘၣ်လံကွၢ်သ့ၣ်ကိးဒ်န့ၣ်. အဘၣ်ဟ့ၣ်ဝဲဒၣ်ပှၤကမၣ်မး, အဘၣ်ဟ့ၣ်ဒၣ်ပှၤကမၣ်အဃိန့ၣ်, အကမၣ်န့ၣ် အိၣ်ဝဲဒၣ်တကလီၢ်မးနီၤ. ဖဲနသုမိၢ်အိၣ်မူတခါန့ၣ်မး အဘၣ်ဟ့ၣ်ဒၣ်, အဘၣ်လီၤကမၣ်မး. ဒီးအဘၣ်ဟ့ၣ်ကမၣ်လၢမတၤဂၤအိၣ်လီၤ, ဒီးအစံးဘ့ၣ်န့ၣ် အဆါန့ၣ်တကလီၢ်ဒီး, မ့ၢ်ဟ့ၣ်ဒီးလီၤက့ၤကမၣ်လီၤ ဝဲပန့ၢ်ဘၣ်မီၤသိးညၣ်န့ၣ် ပန့ၢ်ဘၣ်နီတမံၤတဘၣ်. ပန့ၢ်ဘၣ်ဝဲမီၤသိးညၣ်န့ၣ်, အိၣ်ဒီးပကန့ၢ်ဘၣ်မီၤသိးညၣ်. အဃိန့ၣ်မး စ့တကလီၢ်န့ၣ်, ဒ်စဲမးဝဲ ဒၣ်န့ၣ် ပန့ၢ်ဘၣ်ဝဲမီၤသိးညၣ်န့ၣ်, ဒီးပကန့ၢ် ဒီးနတၢ်န့ၣ် ပကန့ၢ်ဘၣ်ဝဲမီၤသိးညၣ်န့ၣ်, ဒီးနတၢ်န့ၣ် ပကန့ၢ်ဘၣ်ဝဲမီၤသိးညၣ်န့ၣ်, တၢ်ယတဲနၤလံဒီး ဖဲနမိၢ်အိၣ်မူခါန့ၣ် ယတဲနၤ ဟဲက့ၤကွၢ် က့ၤကွၢ် နတဟဲက့ၤကွၢ်ဝဲလီၤ. နဟီမး, ဒီးဖိဒီးဒံၣ်ဒီးဝါ, နတဟဲက့ၤကွၢ်ဘၣ်လီၤ. ယတဲနၤ ဟဲက့ၤကွၢ် နအီၣ်ပီသံန့ၣ်, နအီၣ်ပီသံလၢန အံၤနကွၢ်မး ပမိၢ်ဆါအစ့တကလီၢ်န့ၣ်, ပကန့ၢ်ဘၣ်တဂၤတဝၤန့ၣ် ပတန့ၢ်ဘၣ်လၢ ပန့ၢ်ဘၣ်ဝဲမီၤသိးညၣ်န့ၣ် နအီၣ်ပီသံဝဲဒၣ်. ဒီးပတတမ့ၢ် OK နီၤ, ခဲခဲဒုး ပဒိၣ်တၢ်မိၢ်ဒုးဝံၤဝဲဒၣ်သၢဘ့ၣ်တဘ့ၣ်လံ, အဃိန့ၣ် ပအိၣ်ခိးကွၢ်မးနီၤ, ပအိၣ်ခိးကွၢ်လၢ တဲလၢ